Okay ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲးမ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ဒီပုၢ်ဒီဝဲၢ်မ့ၢ်နီၤ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဒီပုၢ်ဒီဝဲၢ်အီၤဒ်န့ၣ် ကမ့ၢ်ဝဲတၢ်ဂ့ၢ်တခါလၢ ပနၢ်ဟူဒီးပနၢ်ဟူဘၣ်လၢကညီကွဲၤလ့လိၤသန့ပာ်လီၤဝဲမ့ၢ်နီၤ. သနာ်က့တၢ်ဂ့ၢ်တခါအီၤဒ်န့ၣ် ဘၣ်ဃးဝဲဒၣ်ဒီးပသ့ၣ်ညါလၢထံစဲးမဲာ်ယွၤအသုးကျိၤလၢသုးက့လွံၢ်မ့ၢ်နီၤ, သုးက့လွံၢ်ထံစဲးမဲာ်ယွၤအသုးကျိၤလၢပသ့ၣ်ညါလၢအဝဲဒၣ် ပှၤအါဂၤသ့ၣ်ညါဝဲလၢအမ့ၢ်ဝဲ KTLA အဝဲထံစဲးမဲာ်ယွၤသုးကျိၤမ့ၢ်နီၤ. သနာ်က့န့ၣ် တၢ်လၢထံစဲးမဲာ်ယွၤသုးကျိၤအီၤဒ်န့ၣ် လၢတၢ်ပာ်ဖျါပူၤဖဲအီၤဒ်န့ၣ် ပသ့ၣ်ညါလၢအမ့ၢ်ဝဲဒၣ် တဘျီတ့ၢ်န့ၣ် အဝဲမ့ၢ်ဝဲဒၣ် KNLA ဒုးအိၣ်ထီၣ်ဝဲလီၤမ့ၢ်နီၤ, ထံစဲးမဲာ်ယွၤသုးကျိၤအံၤန့ၣ်. သနာ်က့ဒီး လၢခံဘၣ်တၢ်သ့ၣ်ညါဝဲလၢအမ့ၢ်ဝဲဒၣ်သုးက့လွံၢ် KTLA ထံစဲးမဲာ်ယွၤသုးကျိၤမ့ၢ်နီၤ, ဘၣ်တၢ်တီခိၣ်ရိၣ်မဲလၢသုးခိၣ်ထးဆဲး, ပသ့ၣ်ညါပှၤသ့ၣ်ညါအါလၢသုးခိၣ်ထးဆဲးလီၤမ့ၢ်နီၤ. ဒီးပှၤသ့ၣ်တဖၣ်န့ၣ် က့ၤပာ်ဖှိၣ်မၤသကိးက့ၤတၢ်ဒီးကရၢမိၢ်ပှၢ်တၢ်ဂ့ၢ်မ့ၢ်နီၤ တခါ ဒီး ပကတဲသကိးဝဲဒၣ်တၢ်ဂ့ၢ်ဘၣ်ဃးဝဲဒၣ်လၢသုးက့ဃုတကပၤစ့ၢ်ကီး တၢ်ဒုးကဲထီၣ်ဝဲဒၣ်နီၤ ဖဲ နိၣ်တကီကီၢ်ဆၣ် ကိးဝဲဒၣ်လၢ ဝဲဒၣ် အဝဲပနီကျဲသဝီနီၤ သံပယာယွၤ ဖဲန့ၣ် တၢ်ခးဝဲသုးမီၤစိရိၤသိလ့ၣ်တခိၣ်, မီၤစိရိၤသံဝဲဒၣ်ဖဲန့ၣ်နွံဂၤ, မ့ၢ်ဝံၤဒီးဒ်န့ၣ် ကလဲၤပိာ်ထွဲထီၣ်ဒီးအသးတၢ်ဂ့ၢ်တဆံးတက့ၢ်, ဘၣ်ထွဲဘၣ်ဃးလၢခဲအံၤတၢ်ကစီၣ်ဒိၣ်ဒိၣ်မုၢ်မုၢ်လၢကဲထီၣ်သးလၢရၢၢ်ခၢၣ်ကီၢ်စဲၣ်တခါ, လၢသုးမီၤစိရိၤတၢၤလီၤဝဲမ့ၣ်ပိၢ်လၢတၢ်ဆါဟံၣ်အပူၤမ့ၢ်နီၤ, တဘျီဃီန့ၣ်ပှၤသံဝဲဒၣ် 35 ဂၤ ဘၣ်ဒိ 70 ဘျဲၣ်တၢ်ဂ့ၢ်တဆံးတက့ၢ်. ဒီးမ့ၢ်ဝံၤန့ၣ် ကလဲၤကဒီးလၢဒဲကဝီၤ မဲၢ်လးဒဲကဝီၤ ပှၤသံတဂၤအံၤအဂ့ၢ်အကျိၤတစဲးတမှဲၤမ့ၢ်နီၤ, ဖဲမဟါ အစဲးလီၤကိးတဂၤတၢ်ဂ့ၢ်မ့ၢ်နီၤ. အဃိန့ၣ် ပကလဲၤဆိဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ပကလဲၤဒ်တၢ်ဂ့ၢ်တၢ်ကျိၤတၢ်ပာ်ဖျါအသိးလီၤမ့ၢ်နီၤ. တဲဝဲဒၣ်ဒ်အံၤမ့ၢ်နီၤ, လၢ KNU ဘျ့းဒဝဲၤကီၢ်ရ့ၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်လွံၢ်တၢ်ပၢဟီၣ်ကဝီၤန့ၣ် ထံစဲးမဲာ်ယွၤအသုးကျိၤအံၤ လၢအထုးဖးအသးဒီး KNLA KNU အံၤ ဟဲက့ၤပာ်ဖှိၣ်မၤသကိးက့ၤတၢ်ဒီး KNU KNLA KNDO ကရၢမိၢ်ပှၢ်လံန့ၣ်လီၤ. တဲဝဲဒၣ် KNU ဘျ့းဒဝဲၤကီၢ်ရ့ၣ် လၢအမ့ၢ်ဝဲ KNLA သုးက့နီၣ်ဂံၢ်လွံၢ် သုးရ့ၣ် 11 စုတီၤအဖီလာ် သုးကျိၤတဘိလၢအမ့ၢ်တ့ၢ်ဝဲဒၣ် KNLA ဒုးအိၣ်ထီၣ်တ့ၢ်ဝဲဒၣ်ထံစဲးမဲာ်ယွၤအသုးကျိၤလၢဘၣ်တၢ်တီခိၣ်ရိၣ်မဲအီၤလၢ သုးခိၣ်ထးစဲး ဒီးသုးခိၣ်လါမ့ၣ်န့ၣ်လီၤ. တဲဝဲဒၣ် ထံစဲးမဲာ်ယွၤသုးကျိၤအံၤ ဘၣ်တၢ်ဒုးအိၣ်ထီၣ်အီၤ အခီၣ်ထံးခီဘိလံၤလံၤလၢ KNLA တၢ်တီခိၣ်ရိၣ်မဲတကပၤန့ၣ်လီၤ. တဲဝဲဒၣ် မ့ၢ်ဝဲဒၣ် KNU KNLA သုးက့လွံၢ် ပှၤဘၣ်မူဘၣ်ဒါသ့ၣ်တဖၣ်တီခိၣ်ရိၣ်မဲတ့ၢ်ဝဲဒၣ်န့ၣ်လီၤ. ထံစဲးမဲာ်ယွၤသုးကျိၤအံၤမ့ၢ်နီၤ, ဆၢကတီၢ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဖဲ 2011 2022 အတီၢ်ပူၤန့ၣ် သုးမီၤစိရိၤ ဟံးထီၣ်တၢ်စိတၢ်ကမီၤအကတီၢ်အခါန့ၣ် ဟီၣ်ကဝီၤတၢ်လီၢ်အါတီၤ ကမျၢၢ်သ့ၣ်တဖၣ်ထီဒါဝဲသုးမီၤစိရိၤ ဒီးကမျၢၢ်သ့ၣ်တဖၣ်ပာ်ဖျါထီၣ်သး, ဒီးဟီၣ်ကဝီၤတၢ်လီၢ်အဂၤတနီၤလၢကလုာ်ဒူၣ်ဖီၣ်စုကဝဲၤတၢ်လီၢ်ဒၣ်လဲာ် တၢ်ဒုးအိၣ်ထီၣ်, ဒီးတၢ်ဒုးခီၣ်ဆၢဝဲဒၣ်သုးမီၤစိရိၤအိၣ်ထီၣ်ဝဲဒၣ်န့ၣ်လီၤ. ဖဲန့ၣ်အခါန့ၣ် လၢကညီဒီကလုာ်စၢဖှိၣ်ကရၢ KNU ဟီၣ်ကဝီၤပူၤန့ၣ် လီၤဆီဒၣ်တၢ်မ့မ့ၢ်မုၢ်တြီၢ်ကီၢ်ရ့ၣ်န့ၣ် တၢ်ဒုးအိၣ်ပာ်လၢညါလံၤလံၤ တၢ်စးထီၣ်ဝဲဒုးယၤတၢ်ဟူးတၢ်ဂဲၤလၢတချုးလၢသုးမီၤစိရိၤဟံးထီၣ်တၢ်စိတၢ်ကမီၤဘၣ်လံၤလံၤလံၤ, ဒုးယၤတၢ်ဟူးတၢ်ဂဲၤအိၣ်ထီၣ်ဝဲ, ဒီးဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဆၢကတီၢ်ဝံၤအလီၢ်ခံန့ၣ် တဲသ့ၣ်ညါဘၣ်လၢ အဝဲ KNU နီၤ မုၢ်တြီၢ်ကီၢ်ရ့ၣ်န့ၣ် တၢ်ဒုးတကပၤတၢ်ဟူးဂဲၤဝဲဒုးယၤဆူၣ်ထီၣ်, ဒီးကီၢ်ရ့ၣ်ခံဘ့ၣ်တဘ့ၣ်လၢတၢ်စးထီၣ်ဝဲဒုးယၤတၢ်ဟူးတၢ်ဂဲၤဆူၣ်ထီၣ်န့ၣ် မ့ၢ်ဝဲဒၣ် ဒူသထူၣ်ကီၢ်ရ့ၣ်သုးက့တၢ, သုးက့တၢဝံၤလီၤဒုန့ၣ် လၢခံပိာ်ထွဲထီၣ်ကဒီးသးလၢ သၢဘ့ၣ်တဘ့ၣ်န့ၣ် ချၢၣ်လွံၢ်ထူၣ်ကီၢ်ရ့ၣ် ချၢၣ်လွံၢ်ထူၣ်ကီၢ်ရ့ၣ်န့ၣ် သုးက့သၢ, သုးက့သၢဝံၤ ခီဃီၤကဒါက့ၤဝဲဒၣ်ဆူသုးက့ခံ လၢတီအူကီၢ်ရ့ၣ်, တီအူကီၢ်ရ့ၣ်ဝံၤဒီးသုးက့ဃုတကပၤစးထီၣ်ကဒီးဝဲဒၣ်န့ၣ်လီၤ. ဖဲန့ၣ်အခါန့ၣ် သုးက့ဃုဒုးယၤတကပၤဟူးထီၣ်အခါဒီး တဲဝဲဒၣ်မ့ၢ်နီၤ, အဝဲသုးက့ဃု ဖဲန့ၣ်အခါန့ၣ် စးထီၣ်ဝဲ ပမ့ၢ်တဲန့ၣ် စးထီၣ်ဆိကတၢၢ်ဒီး စးထီၣ်ဝဲဒၣ်လၢ သုးက့ယဲၢ်တစးထီၣ်ဘၣ်န့ၣ်မ့ၢ် သုးက့ယဲၢ်နီၤ, သုးက့ယဲၢ်ဝံၤလီၤသုးက့တၢ, သုးက့တၢဝံၤသုးက့သၢ, သုးက့သၢဝံၤလီၤသုးက့ခံဒ်န့ၣ်, ဝံၤဒီးန့ၣ်ဟဲက့ၤခီဃီၤလၢသုးက့ဃု, ဖဲန့ၣ်အခါန့ၣ် ခီဖျိလၢ အဝဲ KNLA သုးက့ဒီး KNU ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲဒၣ်မ့ၢ်နီၤ သုးက့လွံၢ်ဟီၣ်ကဝီၤပူၤန့ၣ် တကပၤန့ၣ် တၢ်ဟူးတၢ်ဂဲၤလၢဒုးယၤ တကပၤမဲာ်သၣ်ဖဲန့ၣ် တအိၣ်ထီၣ်ဒံးဘၣ်အဆၢကတီၢ်အဃိ တဲဝဲဒၣ်မ့ၢ်နီၤ, ဖဲန့ၣ်ဒီး တဲဝဲဒၣ် သိၣ်ဒူလၢတၢ်ဖီလာ်လီၤဆီဒၣ်တၢ်သုးရ့ၣ်သုးဒ့သ့ၣ်တဖၣ်န့ၣ် စုတီၤဖီလာ်သိၣ်ဒူသ့ၣ်တဖၣ်န့ၣ် တၢ်ဆိကမိၣ်ကမၣ်က့ၤဝဲခိၣ်နၢ်သ့ၣ်တဖၣ်အိၣ်အဃိ အဝဲသ့ၣ်ထုးဖးကွံာ်အသးဒီး အဝဲသ့ၣ်ထုးဖးကွံာ်အသးလီၤဆီဒၣ်တၢ်မ့ၢ်နီၤ ထံစဲးမဲာ်ယွၤအသုးကျိၤအံၤနီၤ တၢ်နီၢ်နီၢ်တခီန့ၣ် တဲဝဲဒၣ် တၢ်နီၢ်နီၢ်တခီန့ၣ် တကပၤတခီန့ၣ် လၢ KNU KNLA သုး KNDO သုးက့လွံၢ်ခိၣ်နၢ်တကပၤန့ၣ် တမ့ၢ်ဒ်သိးအဝဲသ့ၣ် ဆိကမိၣ်ဝဲဘၣ်ဖဲန့ၣ်အခါန့ၣ်, ဘၣ်မနုၤလဲၣ်န့ၣ် ဖဲအဝဲသ့ၣ်ထံၣ်ကမၣ်ဝဲအသိး တၢ်ဒုးတၢ်ယၤ တၢ်ဒုးတၢ်ယၤ တၢ်ဒုးတၢ်ယၤလၢတၢ်တဒုးအိၣ်ထီၣ်ဘၣ် ဒုးယၤတၢ်ဟူးတၢ်ဂဲၤန့ၣ်တမ့ၢ်ဘၣ် တဲဝဲဒၣ်နီၤ. ဖဲဆၢကတီၢ်ဖဲန့ၣ်အခါန့ၣ် KNU ကီၢ်ရ့ၣ်အဂၤသုးက့ အဂၤတၢ်ဒုးစးထီၣ်လံမ့ၢ်နီၤ ဒ်တဲတ့ၢ်အသိးမုၢ်ကီးမ့ၢ်နီၤ. ဘၣ်ဆၣ်သနာ်က့လၢ အဝဲဟီၣ်ကဝီၤတၢ်လီၢ်လၢသုးက့လွံၢ်တကပၤအီၤဒုန့ၣ် လီၤဆီဒၣ်တၢ်မ့ၢ်နီၤ, ဖဲန့ၣ် အဝဲဒုးယၤတၢ်ကလုၢ်တလီၤနီတမံၤဒံးဘၣ် ဒီးသုးက့ခိၣ်နၢ်သ့ၣ်တဖၣ်အီၤဒုန့ၣ် အဝဲသ့ၣ်ရဲၣ်ကျဲၤဝဲတၢ်ဒုးတၢ်ယၤ ဒီးတဲဝဲဒၣ် တၢ်လၢတၢ်ဒုးတၢ်ယၤန့ၣ် နစးထီၣ်အီၤန့ၣ် မ့ၢ်တၢ်လၢအသ့လီၤ. ဖဲန့ၣ်အခါန့ၣ် ပှၤအိၣ်ဖှိၣ်တၢ်ပီတၢ်ပီသကိးဘၣ်ဖၢလီၤမ့ၢ်နီၤ လၢသုးက့လွံၢ်တကပၤအီၤဒုန့ၣ် ခီပညီနကဒုးတၢ်န့ၣ် တမ့ၢ်လၢနကဒုးတသီခံသီတမ့ၢ်လၢအဝံၤဘၣ်မ့ၢ်ဧါ. တၢ်ဒုးတၢ်ယၤန့ၣ် အနံၣ်တဖၣ်နံၣ်ဒီး တၢ်ဒုးတၢ်ယၤလၢနကဒုးလီၤပှီၢ်သုးမီၤစိရိၤဒီတဖုန့ၣ် တမ့ၢ်ထဲအူထီၣ်ကလံၤတထံၣ်ခံထံၣ်ဒီးဖုကျးလ့ဘၣ်လ့ဘၣ်ယဲန့ၣ်ဘၣ်. အဃိန့ၣ် ပှၤဘၣ်ရဲၣ်ကျဲၤဝဲကၠၢ်ကၠၢ်နးနး တၢ်ဒုးတၢ်ယၤန့ၣ်မ့ၢ်နီၤ. ဒီးဖဲန့ၣ်အခါန့ၣ် တဲဝဲဒၣ်မ့ၢ်နီၤ, တၢ်ဆၢကတီၢ်ဖဲန့ၣ်အခါန့ၣ် ခီဖျိလၢ တၢ်ဒိးန့ၢ်ဘၣ်တၢ်ကလုၢ်လၢသုးက့တကပၤတအိၣ်ဘၣ်အဃိဒီး တဲဝဲဒၣ်မ့ၢ်နီၤ လီၤဆီဒၣ်တၢ်သုးရ့ၣ် 11 စုတီၤဖီလာ်ထံစဲးမယွး သုးကျိၤအံၤနီၤ အဝဲသ့ၣ်အီၤဒုန့ၣ် အဲၣ်ဒိးဒုးသုးမီၤစိရိၤလံ တဒိးန့ၢ်ဘၣ်တၢ်ကလုၢ်လၢသုးက့ဘၣ် လၢအဝဲကီၢ်ရ့ၣ်ဘၣ်ဒ်န့ၣ် အဃိသတးဒီး အဝဲသ့ၣ်ဟးထီၣ်ထုးဖးကွံာ်အသးဒီး အဝဲသ့ၣ်ဟးထီၣ်က့ၤ အဝဲသ့ၣ်ဟးထီၣ်က့ၤထုးဖးကွံာ်အသးဒီး အဝဲကရၢမိၢ်ပှၢ်ဒ်သိးအဝဲသ့ၣ်ဟူးဂဲၤဝဲ ခီပညီမ့ၢ်အိၣ်လၢ KNLA အဝဲ KNU ပၤန့ၣ် တၢ်ကလုၢ်တန့ၢ်ဘၣ်အဃိန့ၣ် နဟူးဂဲၤတသ့ဘၣ်မ့ၢ်ဧါ. အဃိသတးဒီး အဝဲသ့ၣ်ထုးဖးက့ၤအသး အသ့ၣ်သုးကျိၤဒီတဘိ ထံစဲးမယွးန့ၣ် ထံစဲးမယွးသုးကျိၤဟးထီၣ်ဝဲလီၤဒုန့ၣ် အဝဲသ့ၣ်ဟူးဂဲၤသဘျ့ဝဲ ဖဲန့ၣ်အခါန့ၣ် KTLA အီၤဒုပိၢ်ထီၣ်မ့ၢ်နီၤ KTLA အီၤဟဲပိၢ်ထီၣ်လီၤဒုဒီး ဒ်သိးကဒုးတၢ်အဂီၢ်ဒီးတၢ်ခွဲးတၢ်ယာ်အိၣ်ဝဲမ့ၢ်ဧါ. လၢအဃိန့ၣ် အဝဲသ့ၣ်န့ၣ် ထီထီၣ်ဝဲ KTLA တၢ်အဖံဘၣ်ခိၣ်တၢ်ပနီၣ်ဒ်န့ၣ်မ့ၢ်နီၤ. ဒီးလၢခံဒီးဘၣ်တၢ်ပာ်ကိးက့ၤအဝဲသ့ၣ်လၢ KTLA သုးရ့ၣ်ဒ်န့ၣ် ဒီးအဝဲသ့ၣ်ဖဲန့ၣ်အီၤဒီး ဟူးဂဲၤဝဲဒုးယၤတၢ်ကစၢ်ကျိၤကျါဒၣ်ဝဲသဘျ့ဝဲဒ်န့ၣ်မ့ၢ်နီၤ. ခီပညီတၢ်တြီတအိၣ်လၢ KNU KNLA ဘၣ်ဒ်န့ၣ် ဒီးဖဲန့ၣ်ဝံၤအလီၢ်ခံန့ၣ် တဲဝဲဒၣ်မ့ၢ်နီၤ တုၤမ့ၢ်နီၤ ဘၣ်ဆၣ်သနာ်က့နီၤ လၢတၢ်ဂ့ၢ်ဝဲအံၤအဖီခိၣ်လၢအဝဲသ့ၣ်ထုးဖးသးန့ၣ် လၢ KNU KNLA သုးက့လွံၢ်တပၤန့ၣ် တပာ်ဒ့ၣ်ပာ်ကမၣ်အဝဲသ့ၣ်တၢ်နီတမံၤဘၣ်မ့ၢ်နီၤ တပာ်ဒ့ၣ်ပာ်ကမၣ်အဝဲသ့ၣ်ဘၣ် ဒီးအဝဲသ့ၣ်တၢ်ဃုထၢကျဲဝဲအံၤန့ၣ် ဒီးထံစဲးမယွးသုးကျိၤအံၤ အတၢ်လဲၤအံၤ တၢ်တပာ်ဒ့ၣ်ပာ်ကမၣ်တုၤမ့ၢ်လၢ KNU လီၢ်ခၢၣ်သး ဒီး KNLA သုးဝဲၤလီၢ်ခိၣ်သ့ၣ် သုးရိၣ်မဲခိၣ်ကျၢၢ် ဟ့ၣ်တၢ်ကလုၢ်လၢ KNLA သုးက့လွံၢ်တကပၤ တၢ်ကတဲာ်ကတီၤသး လၢဒုးယၤတကပၤမ့ၢ်လၢပှဲၤလံဒီးစးထီၣ်တၢ်ဟူးတၢ်ဂဲၤသ့လံနီၤ. ဖဲန့ၣ်တဘျီန့ၣ် လၢတၢ်စးထီၣ်ဝဲဒၣ်ဖဲ 2023 ဒီး 2024 အတီၢ်ပူၤန့ၣ် KNLA KNDO ဒီးလၢသုးက့လွံၢ်မ့ၢ်နီၤ ပဝဲန့ၣ်မ့ၢ်ဝဲဒၣ် အဝဲသုးက့လွံၢ်ဟီၣ်ကဝီၤန့ၣ် တၢ်စးထီၣ်ဝဲဒၣ်ဒုးယၤတၢ်ဟူးတၢ်ဂဲၤန့ၣ်လီၤ. ခီပညီမ့ၢ်ဝဲဒၣ် ကီၢ်ရ့ၣ်အဝဲ ဃုဘ့ၣ်တဘ့ၣ်လၢအဝဲစးထီၣ်ဒုးယၤတၢ်ရဲၣ်တၢ်ကျဲၤဖဲန့ၣ် ဒီးစးထီၣ်ဝဲဒၣ်ဒုးယၤတၢ်ရဲၣ်တၢ်ကျဲၤဖဲန့ၣ်န့ၣ်လီၤ. တဲဝဲဒၣ်ဖဲတၢ်စးထီၣ်ဝဲဒၣ် ဒုးယၤတၢ်ရဲၣ်တၢ်ကျဲၤလၢသုးက့လွံၢ်ပူၤတဘျီလၢ်လၢ်လၢ KNLA တၢ်တီခိၣ်ရိၣ်မဲအဖီခိၣ်န့ၣ် တၢ်လဲၤသးသ့ၣ်တဖၣ်ဘၣ်ဘျီးဘၣ်ဒါဝဲဒၣ် ဘၣ်ဆၣ်သနာ်က့နီၤ တၢ်ဒုးတၢ်ယၤကတီၢ်ကိးဘျီဒဲးလၢ KNLA KNDO တီခိၣ်ရိၣ်မဲဝဲလၢသုးက့လွံၢ်ဟီၣ်ကဝီၤပူၤန့ၣ်နီၤ တၢ်ဒုးကတီၢ်န့ၣ် တၢ်သ့ၣ်ညါဝဲဒၣ်လၢထံစဲးမဲာ်ယွၤသုးကျိၤအံၤ တဲဝဲဒၣ် တၢ်မၤတံာ်တာ်ဝဲဒၣ် KNU KNLA တအိၣ်ဘၣ်အမဲာ်ညါန့ၣ် အဝဲသ့ၣ်သုးကျိၤအံၤ ဟဲပာ်ဖှိၣ်မၤသကိးတၢ်ဒီး ဟူးဂဲၤသကိးဝဲလၢဒုးယၤတကပၤ ဒီး KNLA KNDO ထီဘိတဘိယူၢ်ဃီန့ၣ်လီၤ တဲဝဲဒၣ်. ဒီး ဘၣ်ဆၣ်ဖဲန့ၣ်အခါန့ၣ် အဝဲသ့ၣ်ဟဲပာ်ဖှိၣ်မၤသကိးတၢ်လၢသုးကျိၤ တၢ်ပာ်ဖှိၣ်အပူၤဒုးမ့ၢ်လီၤ. ဘၣ်ဆၣ်သနာ်က့ မ့မ့ၢ်လၢအဝဲသ့ၣ်တအိၣ်ဒံးဝဲဒၣ်လၢ KNLA တၢ်တီခိၣ်ရိၣ်မဲအဖီလာ်လၢၤဘၣ်ဒ်န့ၣ်မ့ၢ်နီၤ. ခီပညီထုးဖးက့ၤအသးဒီး အဝဲသ့ၣ်အိၣ်ဒံးသုးကျိၤပှၤ ဒီးအဝဲသ့ၣ်အီၤဒုး ပကတဲဒ်လဲၣ် အဝဲတၢ်နကဲပှၤသးစၢ်နသူၣ်ဆူၣ်သးဆူၣ်လီၤမ့ၢ်ဧါ ကဘၣ်သးမၤခဲခဲလီၤ ပှၤမ့ၢ်မၤန့ၣ်ယဲန့ၣ်ယဲန့ၣ် သနာ်က့တၢ်လၢကဟဲသးကမၤသးဒ်လဲၣ်အီၤဒုး တဆိကမိၣ်ဆိဘၣ်ဒ်န့ၣ်မ့ၢ်နီၤ. ဒီးလၢခံဒီး တဲလၢဖုၣ်န့ၣ် တၢ်တုၤလၢတၢ်ဒုးတၢ်ယၤအိၣ်ထီၣ်သပှၢ်ကတၢၢ်လီၤဒုးန့ၣ် အဝဲသ့ၣ်န့ၣ်တယာ်ဝဲဘၣ်မ့ၢ်နီၤ. တၢ်ဝဲဒၣ်ခီပညီန့ၣ် အဝဲသ့ၣ်တယာ်လီၤသးဘၣ်လီၤမ့ၢ်နီၤ. တၢ်လၢဒုးယၤတၢ်ဟူးတၢ်ဂဲၤတပတီၢ်ဘၣ်တပတီၢ်န့ၣ် တၢ်တီခိၣ်ရိၣ်မဲန့ၣ်ဟဲဝဲလဲၣ်, ဒီးတၢ်အံးထွဲကွၢ်ထွဲက့ၤအဝဲသ့ၣ်န့ၣ်မ့ၢ်မတၤလဲၣ်, ဒီးတၢ်လုၢ်အီၣ်လုၢ်အီအဝဲသ့ၣ်လၢဒုးယၤတၢ်မဲာ်ညါန့ၣ် မ့ၢ်မတၤလဲၣ်, တုၤမ့ၢ်အဝဲသ့ၣ်သ့ၣ်ညါလီၤဒုးန့ၣ် တဲဝဲဒၣ်မ့ၢ်နီၤ, တၢ်ဒုးသကိးတၢ်လၢသုးက့လွံၢ်ဟီၣ်ကဝီၤပူၤတဘျီလၢ်လၢ်န့ၣ် လၢ KNLA KNDO တၢ်တီခိၣ်ရိၣ်မဲအံၤအဖီခိၣ်န့ၣ် ဆၢကတီၢ်ဖဲတၢ်လီၤဆီဒၣ်တၢ်မ့ၢ်နီၤ, ဆၢကတီၢ်ဖဲ တၢ်ထီၣ်ခးဝဲဒၣ်မီတီသုးကလၢၤ လၢကီၢ်ဆၢမ့ၢ်နီၤ, မီတီသုးမီၤစိရိၤသုးကလၢၤ ဒီးကီၢ်ဆၢဝ့ၢ်န့ၣ် တၢ်ထံၣ်ဝဲလၢထံစဲးမယွၤအသုးကျိၤန့ၣ် တဲဝဲဒၣ် ဟဲဝဲသုးကျိၤဒီတဘိလၢၤဖဲန့ၣ်, ဟဲဝဲသုးကျိၤဒီတဘိလၢၤလီၤဒုးန့ၣ် ထီထီၣ်က့ၤဝဲ KNLA အဖံဘၣ်ခိၣ်ပြးကနၤ ဖဲဝဲဟဲတၢ်တဘျီန့ၣ် ဘျီဒုးန့ၣ် လၢတၢ်မၤနၢၤဒုးယၤ မီတီသုးကလၢၤတဘျီဝဲအံၤန့ၣ် လၢ KNLA သုးက့လွံၢ်တၢ်ပာ်ဖျါအပူၤန့ၣ် ပာ်ဖျါစ့ၢ်ကီးဝဲဒၣ်လၢ ထံစဲးမဲာ်ယွၤသုးကျိၤတၢ်မၤနၢၤန့ၣ်လီၤ. ဖဲန့ၣ်ဒီးတၢ်သ့ၣ်ညါက့ၤဝဲဒၣ်လၢထံစဲးမဲာ်ယွၤသုးကျိၤအံၤ ဟဲက့ၤပာ်ဖှိၣ်မၤသကိးက့ၤတၢ်ဒီး အကရၢမိၢ်ပှၢ် KNLA အဝဲသုးက့နီၣ်ဂံၢ်လွံၢ် ဒီးပှၤ400 ဂၤန့ၣ်လီၤ. ဒီးတၢ်ဂ့ၢ်အံၤတခီဒုန့ၣ် တဲဝဲဒၣ်မ့ၢ်နီၤ လၢအဝဲသ့ၣ်သုးကျိၤတၢ်ဟဲက့ၤပာ်ဖှိၣ်သးအံၤန့ၣ် ပှၤနီၣ်ဂံၢ်ဒုအိၣ်ဝဲဒီဒူၣ်လီၤ. ဒီးတၢ်လၢသုးကျိၤပာ်ဖှိၣ်န့ၣ် အိၣ်ဝဲဒၣ်ကလုာ်ကလုာ်လီၤ. ဒ်ပတဲပသ့ၣ်ညါတ့ၢ်အသိးမ့ၢ် လၢအပူၤကွံာ်န့ၣ် ဒ်သိးမၤနၢၤပျီကၠိခါန့ၣ် ပှၤကိးမၤတၢ်တၢ်စ့ၣ်ကၠီမ့ၢ်နီၤ. ဖဲန့ၣ်ခါဒီးပှၤတနီၤနီၤဒုကချုးန့ၣ်ဒံး အဝဲပနီၢ်ဆံးနာ်က့ပသ့ၣ်ညါမ့ၢ်နီၤ မၤတၢ်တၢ်စ့ၣ်ကၠီန့ၣ် တိုင်းရင်းသားပေါင်းစုလက်နက်ကိုင် တိုင်းရင်းသားပေါင်းစုလက်နက်ကိုင် စ့ၣ်ကၠီမ့ၢ်နီၤ. ဖဲန့ၣ်ခါန့ၣ် ကိးဒၣ်မၤတၢ်တၢ်သုးကျိၤန့ၣ် အဝဲကလုာ်ဖီၣ်စုကဝဲၤပာ်ဖှိၣ်သးခဲလၢာ်လီၤ. မၤတၢ်တၢ်သုးကျိၤအိၣ်မ့ၢ်လၢညါမ့ၢ်နီၤ. ခဲအံၤန့ၣ်အဝဲသ့ၣ်တၢ်န့ၣ် ဟဲဒ်သိးဒီးမၤတၢ်တၢ်စ့ၣ်ကၠီမ့ၢ်နီၤ. ဒီးပမ့ၢ်က့ၤကွၢ်ဒၣ်လၢဒုးယၤတၢ်ဟူးတၢ်ဂဲၤလၢမုၢ်မဆါတနံၤန့ၣ် လီၤဂာ်ဒ်သိး အဝဲမၤတၢ်တၢ်သုးကျိၤလၢညါမ့ၢ်နီၤ. ခီပညီဒ်သိးသုးကျိၤပာ်ဖှိၣ်နီၤဒ်န့ၣ် ဒီးသုးကျိၤပာ်ဖှိၣ်အံၤန့ၣ် တဲဝဲဒၣ်မ့ၢ်နီၤ ခီပညီန့ၣ် တဲဝဲဒၣ်ကလုာ်ဒူၣ်နာ်က့ကအိၣ်ဖဲန့ၣ် ဒီဒူၣ်ဒီထၢကပၣ်ဃုာ်ဝဲဒၣ် ဒီးကပၣ်ဃုာ်စ့ၢ်ကီးဝဲဒၣ်ဒီး အဝဲသုးကျိၤတၢ်ကရၢကရိ အဂၤပှၤကဟဲပၣ်ဃုာ်ဝဲ ဒ်သိး PDF နာ်က့အိၣ်ဒီဒူၣ်ဒီထၢဒ်န့ၣ်မ့ၢ်နီၤ. ဒီးတဲဝဲဒၣ်သုးကျိၤအံၤပှၤ400 ဂၤအံၤန့ၣ် ကွၢ်န့ၣ်ပၣ်ဃုာ်ဝဲဒၣ်ဒ်သိးတဲဝဲဒၣ် အဝဲဒ်သိးလၢဘျ့းဒဝဲၢ်ကီၢ်ရ့ၣ်န့ၣ် အိၣ်ဝဲဒၣ်ဒ်သိး အဝဲ ဒဝဲၢ်သား ပယီၤကိးဒၣ်ဒဝဲၢ်သားအိၣ် ဘျ့းသားအိၣ်န့ၣ်မ့ၢ်နီၤ. တၢ်လၢပယီၤန့ၣ် အိၣ်တဘျုးကလံၤညါဒီး ပယီၤဒဝဲၢ်အိၣ် ပယီၤဘျ့းအိၣ်ဒ်န့ၣ်မ့ၢ်နီၤ. ပှၤလၢဘျ့းတပၤအိၣ် ပှၤလၢဒဝဲၢ်တပၤအိၣ် ဒီးပၣ်ဃုာ်စ့ၢ်ကီးဒီးကလုာ်ဒူၣ်လၢအဂၤတုၤဒၣ်လဲာ်လၢကချ့ၣ်နီၤ ကချ့ၣ် ရှမ်းနီၤ ပၣ်ဃုာ်စ့ၢ်ကီးတဲဝဲဒၣ်မ့ၢ်နီၤ. ဒီးတလၢၤပၣ်အိၣ်စ့ၢ်ကီး ဒီးပၣ်ဃုာ်စ့ၢ်ကီးဝဲဒၣ်ဒီး တဝးနာ်က့ဟဲပၣ်ဃုာ်အိၣ်မ့ၢ်နီၤ တၢ်အါတၢ်ဂီၢ်တကပၤလီၤမ့ၢ်နီၤ. ဒီးခိၣ်သ့ၣ်န့ၣ်ကညီတဲဝဲဒၣ် ပၣ်ဃုာ်စ့ၢ်ကီးဖဲန့ၣ်န့ၣ်လီၤ တဲဝဲဒၣ်. ဒီးသုးကျိၤဝဲအံၤန့ၣ် တဲဝဲဒၣ်မ့ၢ်နီၤ အဝဲ အခဲခဲဟီဒုန့ၣ် အဝဲသုးကျိၤဝဲအံၤန့ၣ် တဲဝဲဒၣ်မ့ၢ်နီၤ အဝဲသ့ၣ်တၢ်ဟဲက့ၤပာ်ဖှိၣ်သးဘျီဝဲဟီဒုန့ၣ် တၢ်ကဘၣ်ကွၢ်အဝဲလၢ KNLA ဒီးပှၤမူဘၣ်ဒါတပၤဟီဒုန့ၣ် ကဘၣ်ရဲၣ်ကျဲၤန့ၢ်က့ၤအဝဲသ့ၣ်လီၢ်ကျဲ ခီပညီကဘၣ်ရဲၣ်ကျဲၤအါလီၤက့ၤမူဒါ ခီဖျိလၢဟဲက့ၤအိၣ်အံၤလၢတၢ်တီခိၣ်ရိၣ်မဲတခါဃီအဖီလာ်လံအဃိတၢ်န့ၣ် အဝဲသ့ၣ်ပှၤ400 ဂၤအဃိန့ၣ် တခဲအံၤန့ၣ် တၢ်ကဘၣ်ဆၢတဲာ်န့ၢ်အီၤမူဒါတခါခါဒ်န့ၣ်မ့ၢ်နီၤ. ခီပညီဒုန့ၣ် တဲဝဲဒၣ်မ့ၢ်နီၤ မ့ၢ်တၢ်ကပာ်ပနီၣ်အဝဲသ့ၣ်ဒ်အမ့ၢ်သုးရ့ၣ်တရ့ၣ်ဧါ ခီပညီပှၤ400 ဂၤန့ၣ် ဒုးကဲသုးရ့ၣ်တရ့ၣ်သ့စ့ၢ်ကီးလီၤမ့ၢ် မ့တမ့ၢ်တခီဒ်န့ၣ် ကလဲၤဒၣ်တၢ်ဒ်အသိးလၢအပူၤကွံာ်လၢ သုးက့လွံၢ်သုးကျိၤဖးဒိၣ် တၢ်တီခိၣ်ရိၣ်မဲဖီလာ်သုးကျိၤတဘိဧါ တခီဒုန့ၣ် ကဘၣ်တၢၣ်အဝဲပှၤကတၢၣ်ပီသကိးဝဲဒၣ်ဒီး အဝဲသ့ၣ်အသုးကျိၤခိၣ် ခီပညီဒ်သိးသုးခိၣ်ထါစဲး ဒီးသုးခိၣ်လါမ့ၣ်သ့ၣ်မ့ၢ်ဒီး အဝဲဝဲၤကျိၤဝဲၤဒ့ဖီလာ်ကအိၣ်ဒံးမ့ၢ်ဒ်န့ၣ် ဒီးအဝဲသ့ၣ်အဲၣ်ဒိးဝဲဒ်လဲၣ် ဒီးအဝဲသ့ၣ်ကဘၣ်သးဝဲဖိစၢ်ဒ်လဲၣ်အီၤဒ်န့ၣ် တၢ်ကတၢၣ်ပီသကိးဒီးခိၣ်နၢ်သ့ၣ်တဖၣ်မ့ၢ်ဝံၤဒီးတၢ်ကဆၢတဲာ် ကရဲၣ်လီၤန့ၢ်က့ၤအဝဲသ့ၣ်အလီၢ်ကျဲဟီၣ်ကဝီၤတၢ်လီၢ်သ့ၣ်တဖၣ်အိၣ်ဝဲဒၣ်အသိးန့ၣ် တၢ်သ့ၣ်ညါဘၣ်ဝဲဒၣ်န့ၣ်လီၤ. တၢ်ကွဲးဒုးကွဲးတုၤလီၤဒီပုၢ်ဒီဝဲၢ်မ့ၢ်နီၤ. ဒီးဒ်လဲၣ်ဒ်လဲၣ်အံၤ ဒီပုၢ်ဒီဝဲၢ်နီၤ တၢ်ခဲလၢာ်န့ၣ် အဝဲပမ့ၢ်က့ၤကွၢ်န့ၣ် အဝဲဂ့ၤလီၤ ကညီတကိးကညီက့ၤပာ်ဖှိၣ်လိာ်သးတမ့ၢ်တၢ်ကီဘၣ်မ့ၢ်နီၤ. ဒီးပှၤလၢအနၢ်တီၢ်န့ၣ် ဒီပုၢ်ဒီဝဲၢ်လီၤဆီဒၣ်တၢ်ဒ်သိးလၢ သုးမီၤစိရိၤဒုးအိၣ်ထီၣ်ဝဲတၢ်ကရၢကရိဘၣ်န့ၣ် ခီပညီတဲတၢ်ဒိ က့ၤလၢသုးမီၤစိရိၤစုပူၤ ပာ်လီၤတၢ်စုကဝဲၤလၢသုးမီၤစိရိၤစုပူၤဝံၤမးဒီး သုးမီၤစိရိၤဒုးအိၣ်ထီၣ်န့ၢ်က့ၤဝဲတၢ်ပနီၣ်သ့ၣ်တဖၣ်န့ၣ်မ့ၢ် တၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ်တဖၣ်န့ၣ် အဝဲပကတဲလၢတၢ်နၢ်ပၢၢ်ထံရူၢ်ကီၢ်သဲးန့ၣ်ဖုၣ် ဒီးတၢ်ထံၣ်နာ်က့ စးဒီးဘၣ်တၢ်ဖီၣ်ပျံၤလၢသုးမီၤစိရိၤမ့ၢ်နီၤ. မ့မ့ၢ်ပှၤလၢအထုးဖးအသးလၢကရၢမိၢ်ပှၢ်လၢတၢ် ခီပညီ ထုးဖးအသးလၢကဒုးဝဲသုးမီၤစိရိၤအဂီၢ် တန့ၢ်ဘၣ်တၢ်ခွဲးတၢ်ယာ်ဘၣ် ဒ်သိးကဒုးသုးမီၤစိရိၤအဂီၢ် ကန့ၢ်ဘၣ်ခွဲးယာ်သဘျ့ဒီး အဝဲသ့ၣ်ထုးဖးသးဒုးသုးမီၤစိရိၤဒ်န့ၣ်တကလုာ်အီၤဒ်န့ၣ် တမံၤ အဝဲန့ၣ်အီၤဒ်ဒီး အဝဲန့ၣ်ပှၤသ့ၣ်တဖၣ်န့ၣ် ပထံၣ်ဘၣ်လၢ အဝဲပကတဲယၤလဲၣ် အနၢ်လိၤတဆဲးမ့ၢ်နီၤ ခီပညီဒ်သိးလၢ တၢ်တမံၤတမံၤအဖီခိၣ်ဒီး အဝဲသ့ၣ်န့ၣ်ဟဲက့ၤထီၣ်လိာ်သးညီ မ့မ့ၢ်ပှၤလၢက့ၤလၢသုးမီၤစိရိၤစုပူၤလိၤလိၤ ပယီၤကိးဝဲဒၣ် လက်နက်ချပြီးမှ လက်နက်ပြန်ကိုင် အဖွဲ့မ့ၢ်နီၤ ကဒီးပမ့ၢ်တဲတၢ်ကတိၤလၢ DKBA PC ပမ့ၢ်တဲတၢ်ကတိၤလၢ DKBA PC ဒီးအဝဲဒၣ် ငြိမ်းချမ်းရေးကောင်စီ တဖၣ်န့ၣ် တၢ်တဖၣ်န့ၣ် အနၢ်တီၢ်တကဲးနီၤ ဒီပုၢ်ဒီဝဲၢ် အဝဲန့ၣ်အီၤဒ်န့ၣ် ဘၣ်တၢ်ဖီၣ်ပျံၤဒီးဘၣ်တၢ်သွံၣ်အီၤသဘောတရားလၢနပာ်ဒိၣ်မ့ၢ်နီၤ. အဃိတၢ်န့ၣ် တၢ်လၢပှၤထုးဖးသးဒီးကရၢန့ၣ် အိၣ်ဝဲဒၣ်ခံမံၤ ဒီပုၢ်ဒီဝဲၢ်နီၤ. အဝဲပဘၣ်နီၤဖးမ့ၢ်သ့ က့ၤပာ်ဖှိၣ်မၤသကိးတၢ်ဒီးသုးမီၤစိရိၤ ပာ်လီၤတၢ်စုကဝဲၤဝံၤမးဒီး အတၢ်ကရၢကရိသုးမီၤစိရိၤဒုးအိၣ်ထီၣ်န့ၢ်အီၤတခါ လၢကဒုးသုးမီၤစိရိၤအဂီၢ် တအိၣ်ဒီးတၢ်ခွဲးတၢ်ယာ်ဘၣ်ဆၢကတီၢ်အခါ ထုးဖးဆိအသးဒီး ဒုးပၢၢ်ဆၢသုးမီၤစိရိၤတမံၤ အဝဲန့ၣ်တမံၤနီၤ. ဒီးပမ့ၢ်က့ၤကွၢ်နာ်က့လၢတလၢၤနာ်က့ဒ်အံၤလီၤ. မွန်ပြည်သစ်ပါတီ ခွဲထွက် မ့ၢ်ဧါ NMSP-D နာ်က့ အဝဲသ့ၣ်ဒ်န့ၣ်လီၤ. ခီဖျိလၢအဝဲသ့ၣ်ကရၢမိၢ်ပှၢ်နာ်က့န့ၣ် ခီဖျိလၢလဲၤဒံးတၢ်လၢ NCA စနံးအိၣ်မ့ၢ်နီၤ လၢတလၢၤတကပၤန့ၣ် ခီဖျိလၢအဝဲသ့ၣ်န့ၣ်တဘၣ်သးဘၣ် မ့ၢ်ဧါ တဘၣ်သးဝဲဘၣ်အဃိဒီး အဝဲသ့ၣ်န့ၣ်ထုးဖးက့ၤအသး ဒ်သိးကဟူးဂဲၤဝဲခွဲးယာ်သဘျ့ လၢကဒုးဝဲသုးမီၤစိရိၤအဂီၢ်, သနာ်က့လၢထံရူၢ်ကီၢ်သဲးတၢ်ဘၣ်ထွဲန့ၣ် အသ့ၣ်မၤသကိးတၢ်လီၤ. အသ့ၣ်အဝဲတလၢာ်ခံဖုန့ၣ်, သနာ်က့တလၢာ်လၢအနၢ်တီၢ်ဒီးတလၢာ် ပြည်သူ့စစ် တဒူၣ်န့ၣ် နာ်က့န့ၣ် အဝဲန့ၣ်တၢ်တဒူၣ်န့ၣ် ပြည်သူ့စစ် တဖၣ်န့ၣ်အီၤဒ်န့ၣ် အဝဲလၢသုးမီၤစိရိၤဖီလာ်တဖၣ်န့ၣ် သုးမီၤစိရိၤဟ့ၣ်အီၤတၢ်စုကဝဲၤဒီး က့ၤမၤသကိးတၢ်တဖၣ်န့ၣ် နၢ်တီၢ်တဖၣ်န့ၣ် ဘီတညီစ့ၢ်ကီးဘၣ် တလၢာ်န့ၣ်အိၣ်က့ၤမးနီၤ. အဝဲန့ၣ်တၢ်လၢ သုးဂ့ၢ်ဝီမ့ၢ်ဂ့ၤ, တၢ်အိၣ်သးဟီၣ်ကဝီၤဂ့ၢ်ဝီ ထံရူၢ်ကီၢ်သဲးမ့ၢ်ဂ့ၤ, ဒုးယၤတၢ်ဟူးတၢ်ဂဲၤမ့ၢ်ဂ့ၤ, တၢ်မၤသးတခါတခါ ဒီပုၢ်ဒီဝဲၢ်မးနီၤ, ပမ့ၢ်တနၢ်ပၢၢ်ခဲလၢာ်ဘၣ်သနာ်က့ ပမ့ၢ်ဃုသ့ၣ်ညါဒီး ပလၢၢ်ဘၣ်တၢ်အဆၢမ့ၢ်သ့န့ၣ်န့ၣ်မး ဒီပုၢ်ဒီဝဲၢ်မးနီၤ, တမ့ၢ်တၢ်ကီတၢ်ခဲလၢပဂီၢ်ဘၣ်. ဒီးပမ့ၢ်တနၢ်ပၢၢ်အီၤထံထံဘၣ် ဒီးပမ့ၢ်လဲၤအီၤမ့ၢ်တသ့ဘၣ်န့ၣ်နီၤ, ကဲထီၣ်စ့ၢ်ကီးဝဲဒၣ်ပှၤလၢဒုးထီဒါဝဲသုးမီၤစိရိၤသ့ၣ်တဖၣ်အဂီၢ်, တၢ်ပာ်ဖှိၣ်မၤသကိးတၢ်အဂီၢ်, ကဲထီၣ်တၢ်ထံၣ်ကမၣ်လိာ်သးသ့လၢတၢ်စံးတၢ်ကတိၤအဖီခိၣ်န့ၣ် အဝဲန့ၣ်ကြၢးလၢပဘၣ်နၢ်ပၢၢ်မးနီၤ. မ့မ့ၢ်ပှၤလၢဒ်လၢ သုးမီၤစိရိၤဒုးအိၣ်ထီၣ်ဝဲလိၤလိၤ, က့ၤလၢသုးမီၤစိရိၤအိၣ်, ဒီးဟဲမၤဟးဂီၤက့ၤ အဝဲပကတဲယၤလဲၣ် အကရၢမိၢ်ပှၢ်တၢ်လီၢ်တၢ်ကျဲဒီးဒုးလီၤပူၤဒုးလီၤပှီၢ်ဝဲတၢ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် အတၢ်ပာ်သးန့ၣ်တမံၤ, အဝဲန့ၣ်ပဘၣ်ကွၢ် တၢ်အိၣ်သးကွၢ်မး ဒီပုၢ်ဒီဝဲၢ်မးနီၤ ဒ်န့ၣ်မးနီၤ. အဃိတၢ်န့ၣ် တၢ်လၢ တၢ်ဂ့ၢ်တမံၤဒီးတမံၤန့ၣ် အဝဲ ပဆၢတဲာ်လီၤတထံၣ်ဃီဒီး ပဆိၣ်ပထုဒီး ပပာ်ဒ့ၣ်ပာ်ကမၣ်န့ၣ် အဝဲလိၣ်ဒံးက့မး ဒီပုၢ်ဒီဝဲၢ်မးနီၤ. တၢ်ခွဲးတၢ်ယာ်အိၣ်လီၤ တၢ်နကဲကမျၢၢ်တဂၤအသိးန့ၣ် ခိၣ်နၢ်တဂ့ၤဘၣ်နတဲသ့, ခိၣ်နၢ်တဘၣ်ဘၣ်န့ၣ် နထီဒါသ့, ဘၣ်ဆၣ်သနာ်က့န့ၣ် တၢ်တခါလၢကလဲၤသးလၢအဂ့ၢ်ဝီ တၢ်တခါလၢလဲၤသးလၢအဘၣ်လံ နမ့ၢ်စဲးထီဒါဒီးလီၤလံန့ၣ် နမ့ၢ်ပှၤလၢမၤတံာ်တာ်တၢ်လီၤ. တၢ်တခါလၢတဂ့ၤ အလဲၤသးလၢအကျိၤဘၣ်လံ နသ့ၣ်ညါလံ အကျိၤတလိၤဘၣ်ဆၢကတီၢ်အခါန့ၣ် နတမၤလိာ်ဘၣ်အမဲာ်ညါ နမၤက့ၣ်စၢၤဒ်အဝဲန့ၣ် ကျဲကမၣ်လီၤ ဒီပုၢ်ဒီဝဲၢ်မးနီၤ. အဃိတၢ်န့ၣ် ဒ်လဲၣ်ဒ်လဲၣ် ပမ့ၢ်တဲန့ၣ်ကထီဒီပုၢ်ဒီး ပကစးလဲၤကဒီးတၢ်ကစီၣ်လၢခံခါတခါ, အဝဲဒၣ်ခံခါတခါနီၤ, တၢ်ကစီၣ်ခံခါတခါန့ၣ် ပကလဲၤကဒါလၢသုးက့ဃုတၢ်ဂ့ၢ်တခါမးနီၤ. သုးက့ဃုတၢ်ဂ့ၢ်န့ၣ်မ့ၢ်ဒၣ်ဒ်အံၤ ဒီပုၢ်ဒီဝဲၢ်မးနီၤ, လၢအဝဲဒၣ် KNU ဒူပျၢ်ယၤကီၢ်ရ့ၣ်နီၤ, ပကိးလၢနိၣ်တကီ ကွဲးလၢကရင်ပြည်နယ် အဝဲနိၣ်တကီမြို့နယ် နိၣ်တကီကီၢ်ဆၣ်မးနီၤ, ဟီၣ်ကဝီၤတၢ်လီၢ်လၢမ့ၢ်ဝဲဒၣ်တၢ်သ့ၣ်ညါဝဲဒၣ်လၢ ပနီကျဲသဝီန့ၣ်နီၤ, တဲဝဲဒၣ်ဆၢကတီၢ်ဖဲလါ December အသီ 10 ဂီၤခီနၣ်ရံၣ် 10 အဆၢကတီၢ်န့ၣ် သုးမီၤစိရိၤအသုးသ့ၣ်တဖၣ်လၢအိၣ်ဒီးတၢ်တီၤလၢ ကဟဲထီၣ်ဆှၢဝဲဒၣ်သုးတၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ်လၢ အဝဲသးပ့ၤယၤ အဝဲ ခီပညီသးပ့ၤယၤသဝီမးနီၤ, ပနီကျဲသဝီတၢ်လူၢ်ခိၣ် အဝဲသုးကလၢၤဖဲန့ၣ်အဂီၢ် လၢကျိချံပှၤသၣ်ဒီးတၢ်အီၣ်တၢ်အီသ့ၣ်တဖၣ်အခါန့ၣ် တဲဝဲဒၣ် သုးမီၤစိရိၤသုးသ့ၣ်တဖၣ်အံၤန့ၣ် ဟဲခီဃီၤဝဲဒၣ်တိၤ ဟဲခီဃီၤဝဲဒၣ်တိၤတခီတဝၢ်, တိၤလၢပှၤတ့ထီၣ်ဝဲ ခီပညီတမ့ၢ် တိၤလၢအလီၢ်လံၤဘိ, တိၤလီၢ်လံၤဘိန့ၣ် ဘၣ်တၢ်မၤတဲာ်ဝဲဒၣ်မးနီၤ, တဲဝဲဒၣ်ဟဲခီဃီၤဝဲဒၣ် အဝဲဒါလံအတိၤ ကိးဝဲဒၣ်ဒါလံအတိၤတခီတဝၢ်လၢတိၤလီၢ် အဝဲတိၤသီလၢပှၤတ့ထီၣ်တစိၢ်တလီၢ်တဘိန့ၣ် ဆၢကတီၢ်အခါန့ၣ် KNLA ခိးခးဝဲသ့ၣ်ဒီးထုးဝဲသ့ၣ်ဒီးမ့ၣ်ပိၢ်အဃိန့ၣ် တဲဝဲဒၣ်လၢသိလ့ၣ်ပူၤ ပှၤနီၣ်သိလ့ၣ်ကစၢ်န့ၣ်န့ၣ် တဲဝဲဒၣ်အတၢ်စံၣ်လီၤဖူလီၤချုးနီၤ, သနာ်က့မ့မ့ၢ်လၢပှၤလၢအအိၣ်တီၢ်လၢသိလ့ၣ်အလီၢ်ခံအီၤဒုန့ၣ် တဲဝဲဒၣ်မးနီၤ ဝဲဒၣ်နွံဂၤနီၤ ခီဖျိလၢ မ့ၣ်ပိၢ်ပိၢ်ဖးထီၣ် ဒီးအဝဲဒၣ် အဝဲမ့ၣ်ပိၢ်ပှၤထုးဒီးမ့ၣ်ပိၢ်ပှၤခးဒီးလၢကါပူၤစ့ၢ်ကီးအိၣ်စ့ၢ်ကီးဒီးမ့ၣ်ပိၢ်ဒီးကျိချံအဃိ က့ၤပိၢ်ဖးကထၢထီၣ်အဃိသတးဒီး ပှၤလၢအိၣ်လၢကါပူၤနွံဂၤန့ၣ် သုးဂၤ တမ့ၢ်သုးဂၤဒီးတၢ်တယာ်တဘၣ်ဘၣ်, တၢ်နဒုးသုးမီၤစိရိၤအကါဒီး ပှၤတယာ်လၢကမ့ၢ်သုးမီၤစိရိၤပှၤလီၤမးနီၤ. တနီၤန့ၣ်ကူကၤလၢကမျၢၢ်ကူကၤအိၣ်, တနီၤန့ၣ်ကူကၤဝဲဒၣ် uniform တကုာ်, ခီပညီဒ်သိးကၤဝဲဒၣ် အဝဲသုးဆ့ကၤတကုာ် ကမျၢၢ်တကုာ်ယါန့ၣ်အိၣ်တနီၤမးနီၤ, ဒီးသုးကူကၤလၢပှဲၤစ့ၢ်ကီးအိၣ်တနီၤ ခဲလၢာ်နွံဂၤန့ၣ် သံဝဲတဘျီဃီ, ဒီးမ့မ့ၢ်လၢကါမဲာ်ညါန့ၣ် တဲဝဲဒၣ်ကါကစၢ်ဒီးပှၤဒိးကါလၢမဲာ်ညါအိၣ်ခံဂၤန့ၣ် အီၤဒုန့ၣ် ဖူလီၤချုး, တၢ်ခံဂၤန့ၣ် ပှၤခးဒီးပှၤတယာ်လၢဘၣ်ဒိ, ဒီးပှၤခးထွဲဝဲသ့ၣ်န့ၣ် အဝဲသ့ၣ်စံၣ်ချုး မ့မ့ၢ်လၢဝဲနွံဂၤန့ၣ် တဲဝဲဒၣ်ကါစ့ၢ်ကီး အူအီၣ်လီၤတဲာ်ဝဲလၢထံကျိပူၤခဲလၢာ်န့ၣ်လီၤ တဲဝဲဒၣ်. အဃိသတးဒီးအဝဲန့ၣ်မ့ၢ်ဝဲတၢ်ဂ့ၢ်တခါလၢကဲထီၣ်သးလၢ အဝဲဒၣ်သုးက့ဃုဟီၣ်ကဝီၤလၢအမ့ၢ်ဝဲဒၣ်နိၣ်တကီကီၢ်ဆၣ် လၢပသ့ၣ်ညါဝဲဒၣ်ကိးဝဲလၢသးပ့ၤယၤသဝီဖဲန့ၣ်မ့ၢ်နီၤ. ဒီးပကလဲၤကဒီးတၢ်ဂ့ၢ်တၢ်ကျိၤတၢ်ကစီၣ်သၢခါတခါန့ၣ် ဘၣ်ဃးဝဲဒၣ်လၢသုးမီၤစိရိၤတၢ်တၢၤလီၤမ့ၣ်ပိၢ် လၢရၢခၢၣ်အတၢ်ဂ့ၢ်မ့ၢ်နီၤ. သုးမီၤစိရိၤတၢ်ဟဲတၢၤလီၤမ့ၣ်ပိၢ်ဘျီဝဲအံၤန့ၣ် တဲဝဲဒၣ်တၢ်ကဲထီၣ်သးန့ၣ် မ့ၢ်ဝဲဒၣ်ဖဲ လါ December အဝဲဒၣ်အသီ 10 ဟါလီၤခီ 9 နၣ်ရံၣ်အဆၢကတီၢ်ကဘၣ်ဖဲန့ၣ် တၢ်လီၢ်ဟီၣ်ကဝီၤန့ၣ် မ့ၢ်ဝဲဒၣ်ရၢခၢၣ်ကီၢ်စဲၣ် ကိးဝဲဒၣ်လၢမၠီၣ်အူ အဝဲဒၣ်စံၣ်စိၤနုာ်မ့ၢ်နီၤ, ကိးဝဲဒၣ်လၢမၠီၣ်အူစံၣ်စိၤနုာ် အဝဲဒၣ် တၢ်ပာ်ဝဲဒၣ် စ့အီပံစံ ထိန်းသိမ်းရေးမြို့တော်ဟောင်း မ့ၢ်နီၤ, ပယီၤကိးဝဲဒ်န့ၣ် အဝဲဒ်သိးတၢ်ပာ်ကိးဝဲဒၣ်တၢ် လၢခံလၢပျၢၤ တၢ်သူၣ်ထီၣ်ဘှီထီၣ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်ကွၢ်ဒီးတနီၤလၢပကတဲလၢတၢ်ဖိတၢ်လံၤလၢခံလၢပျၢၤသ့ၣ်တဖၣ်ဒီး အဝဲမ့ၢ်ဝဲဒၣ်ဝ့ၢ်တဝ့ၢ်လၢကိးဝဲဒၣ်မၠီၣ်အူဝ့ၢ်တဝ့ၢ်မ့ၢ်နီၤ, ဝ့ၢ်ဖဲန့ၣ် တဲဝဲဒၣ်တဲဝဲဒ်န့ၣ်, ဒီးဖဲန့ၣ်အခါန့ၣ် တဲဝဲဒၣ်ကမျၢၢ်တၢ်ဆါဟံၣ်ဖးဒိၣ်လၢမ့ၢ်ဝဲတၢ်သူၣ်ထီၣ်ပာ်ဝဲန့ၣ် အိၣ်ဝဲဒၣ်ဒီးပှၤကလုာ် အါဖုလၢလဲၤထီၣ်သကိးဝဲတၢ်ဆါဟံၣ်ဖဲန့ၣ် ခီပညီအိၣ်ဝဲဒၣ်ဒီးမိၢ်ကီၤလါအိၣ်, ဒီးပယီၤအိၣ်တလၢအိၣ်ဒ်န့ၣ်မး ပယီၤအိၣ်ဒီးအဝဲ ရၢခၢၣ်သ့ၣ်အိၣ်ဒီးကလဲၤထီၣ်ဖိတၢ်ဆါဟံၣ် ကမျၢၢ်တၢ်ဆါဟံၣ်ဖးဒိၣ်ဝဲန့ၣ် သုးမီၤစိရိၤဟဲတၢၤလီၤဝဲဒၣ်ဒီး ပီၣ် 500 မ့ၣ်ပိၢ်ခံဖျၢၣ်အဃိတးဒီး ဘၣ်ဝဲတၢ်ဆါဟံၣ်န့ၣ် လီၤကရဲလီၤပှီၢ်ခဲလၢာ်လီၤ. ဖဲန့ၣ်ပှၤသံဝဲဒၣ်တဘျီဃီန့ၣ် ပှၤလၢအလဲၤထီၣ်တၢ်ဆါဟံၣ်မ့ၢ်ဂ့ၤ ကသံၣ်သရၣ်မ့ၢ်ဂ့ၤ ပှၤလၢအအိၣ်ခိးဝဲဒၣ်ပှၤဆါမ့ၢ်ဂ့ၤအီၤဒ်န့ၣ် သံဝဲဒၣ်ခဲလၢာ်ခဲဆ့ဖဲန့ၣ် 35 ဂၤတဘျီဃီ, ဒီးပှၤလီၤမၢ်န့ၣ်အိၣ်ဒံးဝဲတနီၤ, ဒီးလၢတၢ်ထံၣ်ဝဲဒၣ်သံကၠိၣ်ခဲန့ၣ် 35 ကၠိၣ်, ဒီးဘၣ်ဒိအီၤဒ်န့ၣ် ပှၤထံၣ်ဝဲဒၣ် 76 ဂၤ, အကျါန့ၣ် ဘၣ်ဒိနးနးကလဲာ်လၢသးသမူလၢတၢ်ဘၣ်ယိၣ်အပူၤအိၣ်ဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲ သုးမီၤစိရိၤတၢ်မၤဝဲတၢ်သူစၢ်စုဆူၣ်ခီၣ်တကးဒိၣ်ဒိၣ်မုၢ်မုၢ်လၢ ကမျၢၢ်အဖီခိၣ်မ့ၢ်နီၤ, ဒီးပထံၣ်ဘၣ်ဖဲမဟါတဟါအီၤဒ်န့ၣ် ဟဲတၢၤလီၤဝဲဒၣ်လၢသုးက့ဃု လၢပသ့ၣ်ညါဝဲဒၣ်လၢဖလူလ့ခီၣ်ထံးဖဲန့ၣ် မ့ၢ်ဖလူလ့သဝီဟီၣ်ထံးန့ၣ် ဟဲတၢၤလီၤကဒါဝဲ, ဒီးလၢအဝဲ ပသ့ၣ်ညါစ့ၢ်ကီးလၢသုးက့နွံဝဲၤလီၢ်နာ်က့ တၢၤလီၤဝဲမ့ၣ်ပိၢ်ဖဲန့ၣ်မ့ၢ်နီၤ, တၢၤလီၤဝဲမ့ၣ်ပိၢ် ဒီးမုၣ်ကီၤလၢယတဲတၢ်ဂ့ၢ်တၢတၢတခါဒီပုၢ်ဝဲၢ် sorry မ့ၢ်နီၤ, ခီပညီဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤလီၢ်ခံန့ၣ် ဒုးယၤတၢ်ဟူးတၢ်ဂဲၤန့ၣ် စးထီၣ်ဝဲဒၣ်ဒီး သုးက့ယဲၢ် သုးက့တၢ သုးက့သၢ သုးက့ခံ သုးက့ဃု သုးက့လွံၢ်လၢသုးက့နွံဒ်န့ၣ်မ့ၢ်နီၤ. အဝဲန့ၣ်ပတဲလၢအဖုၣ်လီၤမ့ၢ်နီၤ, ခဲဒ်ပၢၢ်ကီးဘ့ၣ်ဒဲးလီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲန့ၣ်မ့ၢ်ဝဲဒၣ်သုးမီၤစိရိၤတၢ်သူဝဲတၢ်စုဆူၣ်ခီၣ်တကးနီၤ, ဒ်န့ၣ်အသိးစ့ၢ်ကီးနီၤ ထံဂုၤကီၢ်ဂၤလၢအအိၣ်ဘူးဒီး ထံကီၢ်လၢပကတဲလၢကီၢ်ယံၤန့ၣ် ပတတဲဘၣ်, လီၤဆီဒၣ်တၢ်ဒ်သိးလၢ ယိၤသဲးနီၤ, Cambodia သဲးတရူးသ့ၣ်တဖၣ်န့ၣ် အသးလီၤပလိာ်ဃုာ်ဒီးသုးမီၤစိရိၤဒံးမ့ၢ်နီၤ တၢ်ဂ့ၢ်ဝဲအံၤ. ဒ်လဲၣ်ဒ်လဲၣ်ဟီဒီး တၢ်ဂ့ၢ်တခါဒီး တၢ်ဂ့ၢ်တခါဒီးလၢလီၢ်ခံကတၢၢ်အီၤဒ်န့ၣ် ကဲထီၣ်အသးစ့ၢ်ကီးလၢတၢ်ဂ့ၢ်တခါ အဝဲဒၣ်ကဲထီၣ်သ့စ့ၢ်ကီးသးလၢတၢ်ဂ့ၢ်တခါလၢ ဒဲကဝီၤပူၤတၢ်သံ ဖဲမဟါတခါန့ၣ်မ့ၢ်နီၤ, သနာ်က့အီၤဒ်န့ၣ် တၢ်ဂ့ၢ်ဝဲအီၤဒ်ပှၤတသ့ၣ်ညါလီၤတံၢ်လီၤဆဲးလၢတၢ်ကဲထီၣ်သးခီၣ်ထံးခီၣ်ဘိဒံးဘၣ်. တၢ်ဂ့ၢ်အီၤဒ်န့ၣ် တဲပှၤလၢအသံဝဲဒၣ်တဂၤအီၤဒ်န့ၣ် မ့ၢ်ဝဲဒၣ် အမံၤလၢစီၤလါစ့ မ့ၢ်လၢစီၤစ့လါဒ်န့ၣ်မ့ၢ်နီၤ, သးနံၣ်အိၣ် 22 နံၣ် အိၣ်ဝဲဒၣ်လၢကဝီၤဒိၣ် B B2 ဖဲန့ၣ်မ့ၢ်နီၤ, ဒီး B2 နီၤ ကဝီၤဒိၣ် B B2 ဟီၣ်ကဝီၤဖဲန့ၣ် ဒီးအဝဲဒၣ်န့ၣ် အဝဲသံန့ၣ် အဝဲမ့ၢ်ဝဲဒၣ်လၢဒဲကဝီၤပူၤတၢ်တနံၣ်ညါတီၢ်ပူၤန့ၣ်မ့ၢ်နီၤ, လၢမဲၢ်လးဒဲကဝီၤပူၤဖဲ 2025 တီၢ်ပူၤန့ၣ် ပှၤဃိးဂၤတဂၤ လၢအဝဲကၢၢ်လီၤကီၢ်လိၤလိၤန့ၣ် ပှၤဃိးဂၤတဂၤမ့ၢ်ဝဲမ့ၢ်နီၤ, ဒီးပှၤတဂၤအံၤဟီဒ်န့ၣ် ဒ်ဒီးဒဲကဝီၤခိၣ်နၢ်တပၤတဲဝဲအသိးန့ၣ်မ့ၢ်နီၤ, အဝဲမ့ၢ်တ့ၢ်ပှၤတဂၤလၢအီတ့ၢ်တၢ်မူၤတၢ်ဘှီးဖးန့တဂၤလီၤ. ဖိသၣ် ဘၣ်တဲလၢဖိသၣ်လီၤမ့ၢ်နီၤ, လိၤလၢပုၢ်ဒ့ 22 နံၣ်ဒုး တၢ်ညါကၢ်န့ၢ်ဝဲနံၣ် 10 ဘျဲၣ်န့ၣ်ယါမ့ၢ်နီၤ, အဃိန့ၣ် အဝဲဒၣ် အဝဲန့ၣ်အီတၢ်မူၤတၢ်ဘှီးဒီးအါဒီးခံမံၤတမံၤန့ၣ် တဲဝဲဒၣ်မ့ၢ်နီၤ အတၢ် ပတဲအဒုၣ်အဒါအိၣ်စ့ၢ်ကီး ခီပညီပှၤလၢ ဟးအ့ၣ်လိာ်သးမုာ်ယါန့ၣ်မ့ၢ်နီၤ ယၤညိယၤစၢ်ပယီၤတဲဝဲ, အဃိသတးဒီးအဝဲဒၣ်န့ၣ် အဒုၣ်အဒါနာ်က့အိၣ်မ့ၢ်နီၤ ပှၤလၢသးတမံအီၤဘၣ် ဒီးတၢ်ဂ့ၢ်တၢ်ကျိၤတမံၤမံၤ, ဒီးအဝဲစ့ၢ်ကီးတမ့ၢ်ပှၤလၢသဘျ့ဘၣ်မ့ၢ်နီၤ အိၣ်စ့ၢ်ကီးဒီးပှၤလၢဟံၣ်ဃီ ဘၣ်ဆၣ်န့ၣ် အဖိမါန့ၣ်ဘၣ်ဒီးမ့ၢ်ပှၤလၢဒဲကဝီၤချၢတဲဖိစၢ်ဒ်န့ၣ် ဒဲကဝီၤချၢ ဒဲကဝီၤပူၤလဲၤအိၣ်လၢတၢ်ချၢက့ၤဒီးဒ်န့ၣ်, ဒီးမ့ၢ်ပှၤလၢကဝီၤဒိၣ်စံးတပၤအမါဟီမ့ၢ်နီၤ, ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ အဝဲဒၣ်တၢ်ဂ့ၢ်လၢကဲထီၣ်အသးအံၤန့ၣ် ဖဲတၢ်လဲၤထံၣ်က့ၤဝဲအသံကၠိၣ်ဖဲကီၢ်လၤစ့ဒၣ်တဂ့ၢ်န့ၣ်မ့ၢ်နီၤ, ဘၣ်ယၤကီၢ်လၤစ့ဒၣ်န့ၣ် ဘၣ်တဘိတယံၤဒီး ဖဲမိၢ်စ့ၣ်ဟံၣ်ဆၢခိၣ်တစဲးနီၤ တၢ်လီၢ်တတီၤတၢ်လၢညါ ပလ့ၣ်လိၤက့ၤထီၣ်ဘၣ်မးမးလီၤမ့ၢ်နီၤ သနာ်က့အီၤဒီးပကွၢ်နီၣ်တဘၣ်ဒိၣ်ဒိၣ်လၢၤဘၣ်, တၢ်ဟဲအိၣ်လၢနံၣ်ဘူးကထီၣ်ဘၣ်လၢ 20 လံမ့ၢ်နီၤ, သနာ်က့တၢ်လီၢ်ဝဲန့ၣ်ဒီး အဝဲပှၤတၢ်ကၢၢ်လီၤကီၢ်န့ၣ်နီၤ တဖျါဝဲဒၣ်ဒ်သိးလၢကစၢ်ကၢၢ်လီၤဘၣ်မ့ၢ်နီၤ, လီၤဂာ်ဒ်သိးလၢပှၤတီၢ်သံဝံၤမးပှၤဘျးထီၣ်ဝဲဒ်န့ၣ် ဘၣ်မနုၤအဃိလဲၣ်န့ၣ် ဖဲပှၤလဲၤသမံသမိးတၢ်န့ၣ် ပှၤကွၢ်ထံဝဲဒၣ်တၢ်ခီၣ်ထံးခီၣ်အကပၤန့ၣ်မ့ၢ်နီၤ, ခီၣ်န့ၣ် အလီၤကစဲးတုၤ, ဒီးခီၣ်န့ၣ်ယွဲၢ်အသးဒၣ်လီၤမ့ၢ်နီၤ, ခီၣ်န့ၣ်ယွဲၢ်အသး, တၢ်လၢပှၤကၢၢ်လီၤကီၢ်န့ၣ် အိၣ်ခံမံၤဒီပုၢ်ဒီဝဲၢ်, ကၢၢ်လီၤကီၢ်န့ၣ် မ့မ့ၢ်လၢအကစၢ်ကၢၢ်လီၤလိၤလိၤ ကၠီၤလီၤခီၣ်တုၤန့ၣ်အိၣ်, သနာ်က့အါတက့ၢ်ချံးလီၤအခီၣ်, ပှၤဒ်န့ၣ်တကလုာ်န့ၣ် အါတက့ၢ်ချံးလီၤအခီၣ်, မ့မ့ၢ်လၢဘၣ်သးကၢၢ်လီၤကီၢ်လိၤလိၤဘၣ်န့ၣ် အိၣ်ဒီးတူၢ်ဘၣ်န့ၣ်မ့ၢ်နီၤ, လၢဘၣ်သးသံလိၤလိၤဘၣ်န့ၣ် ကၢၢ်လီၤကီၢ်ခီၣ်တုၤ အသံအိၣ်, သနာ်က့အါတက့ၢ်ပှၤတဖၣ်န့ၣ်ချံးလီၤအခီၣ်, ဒီးခံမံၤတမံၤန့ၣ် အါတက့ၢ်ကၢၢ်လီၤဝဲလၢဆ့ၣ်နီၤ ဆ့ၣ်နီၤနာ်က့ဘျးလီၤကီၢ်သံအိၣ်, ဒီပုၢ်ဒီဝဲၢ်နီၤ တမ့ၢ်လၢလီၤကစဲးဘၣ်. ဒီးပှၤတဂၤဟီဒုန့ၣ် အတက့ၢ်အဂီၤဒုန့ၣ်မ့ၢ်နီၤ အတၢ်န့ၣ်တမ့ၢ်လၢအခီၣ်န့ၣ်ချံးလီၤဝဲဘၣ်. ခီပညီ ဒ်သိးပှၤကၢၢ်လီၤဒုဒီး အခီၣ်န့ၣ်ယွဲၢ်သးလၢကပၤ, ဒီးခံမံၤတမံၤန့ၣ် ဖဲအကစၢ်ပျံၤအက့ၢ်အဂီၤန့ၣ် ပျံၤဝဲန့ၣ် ဒီးအဝဲကဖီၣ်ဝဲဒၣ်န့ၣ် ကဖီၣ်ထီၣ်ဝဲလၢစုန့ၣ်တတုၤဘၣ်နီၤ, ဒီးကပၤနာ်က့ခိၣ်အဝဲဒ်သိးခိၣ် လၢပှၤဆီထီၣ်ဝဲအလီၢ်အကျဲန့ၣ် တအိၣ်နီတဖျၢၣ်စ့ၢ်ကီးဘၣ်. အဃိသတးဒီး ပှၤတယာ်ဝဲဒၣ်လၢ ဘၣ်မနုၤအဃိလဲၣ် အဝဲအလီၢ်န့ၣ်ထီၣ်လိၤထီၣ်လါအိၣ်မ့ၢ်နီၤ, ပှၤတယာ်ဝဲလၢ မ့ၢ်ပှၤတဂၤလၢအီတၢ်မူၤတၢ်ဘှီးဒိၣ်ဒီး ကၠီကသံၣ်အီၤ ဒီးမ့တမ့ၢ်မၤသံလိာ်သး မ့တမ့ၢ်တခီ ပှၤမၤသံအီၤဝံၤမးပှၤက့ၤ ကၢၢ်လီၤအီၤဟီဒ်န့ၣ် ခဲအံၤန့ၣ် ခီဖျိလၢပှၤဃုဝဲသဲၣ်သ့ၣ်တဘၣ်ဒံးဘၣ်နီၤ, ထီၣ်ထါတဘၣ်ဒံးဘၣ်အဃိဒီး ပှၤကဆၢတဲာ်ဝဲအတၢ်သံတဘျီအံၤကီဒံးဝဲဒၣ်န့ၣ်လီၤ. အဝဲန့ၣ်အီၤဒ်န့ၣ်မ့ၢ်တခါ ဒီပုၢ်ဒီဝဲၢ်မ့ၢ်နီၤ, အဝဲန့ၣ်တခါမ့ၢ်နီၤ, အဃိတၢ်န့ၣ် မ့မ့ၢ်လၢပှၤအီကသံၣ်ကၠီၣ်ဒီး ယထံၣ်ဘၣ်ဒီဒူၣ်ဝဲ ဒီပုၢ်ဒီဝဲၢ် အီသံၣ်ကၠီၣ်အီသံးန့ၣ် ညါဖီပျုၢ်န့ၣ်ပှၢ် အမ့ၢ်ပျုၢ်န့ၣ် အဟးယံၤထီၣ်တၢ်ဘၣ်မး ဒီပုၢ်ဒီဝဲၢ် အထံၣ်ဝဲဒၣ်နီၤ အထံၣ်တမှံဒၣ်ကိးပသူကိးပတီၤ မ့ၢ်ထံၣ်တဲပြဲၢ် အထံၣ်ဝဲဒၣ်တၢ်ဟဲကွဲးအီၤကိးအီၤယဲန့ၣ်အိၣ် နမုၢ်တၢ်န့ၣ်အါတက့ၢ်ပှၤဒူၣ်န့ၣ်အီၤဒ်န့ၣ် မုၢ်ဆါခီန့ၣ် မုၢ်ဆါခီန့ၣ် အမံဒီနံၤလီၤ. လၢမုၢ်နၤခီန့ၣ် အဝဲဂဲၤဆၢထၢၣ်ဝဲဒ်န့ၣ်အါမးနီၤ ပထံၣ်ဘၣ်လၢညါမးနီၤ အဝဲ ခီပညီသွံၣ်ကၠီၣ်ဒ်န့ၣ်မးနီၤ ဒီးထံၣ်က့ၤဝဲသမုၣ်သကိးကိးက့ၤအီၤဒ်န့ၣ် ဒီးဒ်န့ၣ်အသိးစ့ၢ်ကီးဒ်သိးပှၤသံတဂၤအံၤအီၤဒ်န့ၣ် တၢ်တဲဝဲဖိစၢ်န့ၣ် အဝဲစီၤစ့လါအံၤမးနီၤ တချုးလၢ တၢ်ကဲထီၣ်သးဒ်အီၤဘၣ်ခါန့ၣ် အဝဲလဲၤဆီၣ်သီပှၤညီစ့ၢ်ကီးမးနီၤ. ယဆိကမိၣ်လဲၤဆီၣ်သီပှၤညီဟဲက့ၤဒ်နအီကသံၣ်မ့ၢ်ကၠီၣ်အါဒီး လဲၤသးဒ်သိးစ့ၢ်ဆွဲလါ တၢ်မၤပျံၤမၤဖုးနၤ မ့မ့ၢ်အမ့ၢ်ပှၤကိးဒီး တူၢ်တဘၣ်လဲၤတဘၣ်ဒီးကစၢ်နာ်က့ မၤသံလိာ်သးဒ်န့ၣ်အိၣ်စ့ၢ်ကီးမးနီၤ. တၢ်ခါဒီးပတဲလီၤတံၢ်တသ့ဒံးဘၣ် သနာ်က့အီၤဒ်ဒီး တၢ်ဂ့ၢ်အီၤဒ်န့ၣ် ဖျါတရှဲဒံးဘၣ်မးနီၤ. ခဲအံၤအဃိန့ၣ် ပှၤဃိထံဝဲဒၣ် မ့ၢ်အဝဲသံတၢ်ဂ့ၢ်ဒ်လဲၣ်ဒ်န့ၣ်မးနီၤ. သနာ်က့လၢတၢ်အိၣ်သးဒဲကဝီၤပူၤပတီၢ်အဃိန့ၣ်ဒီး ယဆိကမိၣ်ဒီးတၢ်ဂ့ၢ်သ့ၣ်တဖၣ်အံၤန့ၣ် camera camera သဲး DNA သ့ၣ်တအိၣ်လၢလၢပှဲၤပှဲၤဘၣ်ဒီး အဆၢကဖျါထီၣ်မ့ၢ်တၢ်လၢတၢ်ကီစ့ၢ်ကီးလီၤမးနီၤ. အဝဲန့ၣ်တဲပၠးဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤကဲထီၣ်သးတနံၤဘၣ်တနံၤ လၢနံၤဘၣ်တနံၤမးနီၤ. မ့မ့ၢ်တၢ်သံတၢ်ပှၢ်ဒီးပိာ်ထွဲအသးကိးမုၢ်နံၤလီၤ. ဒီးဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တနံၤညါတၢ်ဂ့ၢ်တၢ်ကျိၤတၢ်ကစီၣ်ဒီးမ့ၢ်ဒၣ်ထဲလီၤ. ဂီၤနံၤဟါနၤလၢအဂ့ၤကိးဒံကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. ဂီၤနံၤဟါနၤလၢခဲလၢာ်နီၤ.